ပှၤလၢအိၣ်လၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, လၢကီၢ်အါဒံအါဘ့ၣ် ဒီးလၢတၢ်လီၢ်အါပူၤအါတီၤသ့ၣ်တဖၣ်, တနီၤနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤနီၤန့ၣ်ကမ့ၢ်ဝဲဒၣ် နံၤလၢအဂ့ၤ, ဒီးတနီၤနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤကိးဂၤဒဲးန့ၣ်လီၤ. စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. မဟါကယသံကွၢ်သရၣ် ယတဲသရၣ်တမှံၤလီၤဆီဟဲတဂၤဂၤဒံးဧါ. အဝဲဒ်န့ၣ်န့ၣ်ဒီး မ့ၢ်ဟဲဒုးတဲပှၤလၢဟဲလီၤ. တဟဲဒီးတဟဲဘၣ်ဒီး ယဆိကမိၣ်လၢ တဂီၤညါအံၤစ့ၢ်ကီးန့ၣ်န့ၣ်ဒီး ယနီၢ်ကစၢ်ဒၣ်ယဲန့ၣ်န့ၣ်ဒီး ယတၢ်ဂံၢ်တၢ်ဘါတလၢဒီးယၤဘၣ်. ယအိၣ်တဆူၣ်ကဆှီဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ယတဲဃာ်ယပုၢ်ဒ့မုၣ်သရၣ်မုၣ်တဂၤ ယတဲအီၤလၢ မ့ၢ်သ့န့ၣ်န့ၣ် တဂီၤညါအံၤန့ၣ်န့ၣ်ဒီး ယအဲၣ်ဒိးလၢနကဟ့ၣ်န့ၢ်ပှၤတၢ်ကစီၣ် ဒီးအဝဲတဲဒၣ်ဒ်ဒဲး, တၢ်လီၢ်ဖဲအံၤန့ၣ်န့ၣ်န့ၣ် သးဟဲဆၢထၢၣ်တဘူၣ်ဘၣ်, သးပျံၤတၢ် သးဘၣ်ယိၣ်တၢ်, ဘၣ်မနုၤလဲၣ်န့ၣ်န့ၣ်ဒီး သးတမ့ၢ်ပှၤဖျိလံာ်စီဆှံကၠိဘၣ်. ယတဲအီၤတလိၣ်လၢပှၤဖျိလံာ်စီဆှံကၠိ, ပှၤတဖျိလံာ်စီဆှံကၠိဘၣ်. ပမၤကစၢ်ယွၤအတၢ်မၤန့ၣ်န့ၣ်ဒီး ပမ့ၢ်ပာ်စီဆှံပသး, ပမ့ၢ်အဲၣ်ဒိးမၤကစၢ်ယွၤတၢ်ဖံးတၢ်မၤန့ၣ်န့ၣ် ပဟဲဆၢထၢၣ်သ့လီၤ. ဒီးမ့ၢ်စဲကဲလီၤ. တၢ်လီၢ်ဒ်သိးအံၤန့ၣ်န့ၣ်ဒီး ပှၤကဟဲဆၢထၢၣ်ညီညီ န့ၣ်န့ၣ်ဒီး တမ့ၢ်ကသ့ကိးဂၤဒဲးဘၣ်, တညီစ့ၢ်ကီးကိးဂၤဒဲးဘၣ်. အဂ့ၢ်ဒ်အံၤ, တၢ်လီၢ်တတီၤအံၤန့ၣ်န့ၣ်ဒီး မ့ၢ်ဝဲဒၣ်တၢ်လီၢ်စီဆှံ လၢကစၢ်ယွၤအိၣ်ဝဲ, ဒီးကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပှၤယွၤအပှၤဃုထၢဖိသ့ၣ်တဖၣ် လၢပကမၤဘၣ်ကစၢ်ယွၤအတၢ်ဖံးတၢ်မၤလီၤ. ဒီးအဒိၣ်အါန့ၣ် စံးဘျုးဘၣ်က့ၤမိၢ်ပၢ် ခိၣ်နၢ်သရၣ်သမါ လၢအဲၣ်ဘၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးဆီၣ်ထွဲပှၤလၢတၢ်ထုကဖၣ်, ဒီးဆီၣ်ထွဲပှၤလၢတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်လီၤ. ပသ့ၣ်ညါလၢပတကြၢးဒီးတၢ်ဆိၣ်ဂ့ၤဘၣ်. ဘၣ်ဆၣ်သနာ်က့ဒီးကစၢ်ယွၤအဲၣ်ပှၤ, ကစၢ်ယွၤဃုထၢပှၤ, ဒီးပသ့ၣ်ညါလၢကစၢ်ယွၤဃုထၢပှၤအဃိဒီး ပဘၣ်မၤကစၢ်ယွၤအတၢ်ဖံးတၢ်မၤလီၤ. တၢ်တသ့ဘၣ်ဒီးကစၢ်ယွၤန့ၣ်တအိၣ်ဘၣ်. မ့မ့ၢ်ပဝဲန့ၣ်န့ၣ်ဒီး ပတမ့ၢ်ပှၤလၢအသ့ဘၣ်ဘၣ်. အဃိန့ၣ်န့ၣ်ဒီး ဒ်ကစၢ်ယွၤဃုထၢပှၤဒီးနာ်န့ၢ်ပှၤအဃိန့ၣ်ဒီး တၢ်လၢပမၤအီၤန့ၣ် ကဘၣ်မ့ၢ်ဝဲဒၣ်လၢကစၢ်ယွၤအလၤကပီၤအဂီၢ်လီၤ. တဂီၤညါအံၤန့ၣ်န့ၣ်ဒီး ယဃုထၢဒီးလံာ်စီဆှံ ဖဲ 1 ၡမူၤအ့လး အဆၢဒိၣ် 16 အဆၢဖိ 10, 11, ဒီးစီၤယၡဲလဲၤဒုးပူၤကွံာ်အဖိခွါနွံဂၤလၢစီၤၡမူၤအ့လးအမဲာ်ညါလီၤ. ဒီးစီၤၡမူၤအ့လးစံးဘၣ်စီၤယၡဲ, ယွၤတဃုထၢဘၣ်အဝဲသ့ၣ်တဖၣ်အံၤဘၣ်. ဒီးစီၤၡမူၤအ့လးစံးဘၣ်စီၤယၡဲ, ဖိသၣ်ခွါတဖၣ်လၢာ်လံဧါ. ဒီးစံးဝဲဒၣ်, ဖိသဒါတဂၤအိၣ်ဒံးဒီးကွၢ်ကွၢ်, အဝဲဒၣ်မၢပှၤလဲၤမၤန့ၢ်အီၤတက့ၢ်. အဂ့ၢ်ဒ်အံၤ, တချုးအဟဲဒံးဘၣ်ဖဲအံၤဒီးတဆ့ၣ်နီၤဘၣ်. ကစၢ်ယွၤစံးဘၣ်ဝဲဒၣ်စီၤၡမူၤအ့လး, မၤပှဲၤနနၢၤတကျိာ်လၢသိဒီး လဲၤဆူစီၤယၡဲအဟံၣ်လၢအအိၣ်လၢဘ့းလ့ဃ့ၣ်တက့ၢ်. ယထံၣ်န့ၢ်စီၤပၤလၢသုဂီၢ်လၢအဖိခွါအကျါလီၤ. ဒ်ကစၢ်ယွၤမၤလိာ်ဝဲဒၣ် စီၤၡမူၤအ့လးအသိးန့ၣ်ဒီး စီၤၡမူၤအ့လးလဲၤဝဲလီၤ. ဖဲန့ၣ်န့ၣ်ဒီး စီၤယၡဲအဝဲထံၣ်န့ၢ်အီၤ, ဒီးသံကွၢ်ဝဲဒၣ်, နဟဲဒီးတၢ်ဃူတၢ်ဖိးန့ၣ်ဧါ. ဒီးစီၤၡမူၤအ့လးစံးဆၢဝဲ, တၢ်လၢယွၤမၢလီၤအီၤအဂ့ၢ်လီၤ. စီၤၡမူၤအ့လးအဝဲလုၢ်တၢ်ဒီး မၤစီဆှံစီၤယၡဲအဖိခွါတဖၣ်, ဒီးကိးဝဲဒၣ်ဆူတၢ်လုၢ်လီၢ်န့ၣ်လီၤ. ကစၢ်ယွၤစံးဘၣ်ဝဲဒၣ်စီၤၡမူၤအ့လးအမဲာ်အက့ၢ်အဂီၤန့ၣ်, အမဲာ်အက့ၢ်အဂီၤဒီးအနီၣ်ထီန့ၣ်ကွၢ်တဂ့ၤ, ယညိကွံာ်အီၤလံ. စီၤယၡဲအဖိခွါနွံဂၤအံၤန့ၣ်န့ၣ်ဒီး စီၤၡမူၤအ့လးစံးဝဲ, ယွၤတဃုထၢအဝဲသ့ၣ်ဘၣ်, အဖိခွါအိၣ်ဒံးဧါ. ဒီးစီၤယၡဲစံးဝဲဒၣ်, အိၣ်တ့ၢ်ဒံးဖိသဒါတဂၤ, အဝဲကွၢ်သိလၢပှၢ်လၢ်ကျါလီၤ. စီၤၡမူၤအ့လး စံးဝဲဒၣ်, လဲၤမၤန့ၢ်အီၤတက့ၢ်. တချုးလၢအဝဲဟဲတုၤန့ၣ် ပတဆ့ၣ်နီၤဘၣ်. အခီပညီန့ၣ်န့ၣ်ဒီး ကဂဲၤဆၢထၢၣ်ဝဲဒၣ်တုၤစီၤဒၤဝံးဟဲတုၤဝဲဒၣ်စုန့ၣ်လီၤ. အဝဲဒၣ်ကဘၣ်ဆၢထၢၣ်ဝဲဒၣ် တုၤလၢစီၤဒၤဝံးဟဲတုၤတစုန့ၣ်လီၤ. အခီပညီန့ၣ်န့ၣ်ဒီး ပကဆိကမိၣ်သကိးတၢ်ဂ့ၢ်လၢအမ့ၢ်ဝဲဒၣ် ဆၢထၢၣ်တုၤတၢ်လၢတၢ်ပှဲၤန့ၣ်တက့ၢ်. ဆၢထၢၣ်တုၤတၢ်လၢတၢ်ပှဲၤတက့ၢ်. တၢ်ဂ့ၢ်တၢတဘီလၢပကမၤလိအီၤန့ၣ် ဆၢထၢၣ်လၢတၢ်နာ်န့ၢ်ယွၤအပူၤ, ဆၢထၢၣ်လၢတၢ်နာ်န့ၢ်ယွၤအပူၤ, တုၤပနာ်ကစၢ်ယွၤ, ဒီးပဒိးစူၣ်ဒိးဘျၢပသးလၢထံ, ဒီးပအၢၣ်လီၤပသး လၢပကမၤဒ်တၢ်ဘၣ်ကစၢ်ယွၤအသးန့ၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်န့ၣ်ဒီး ပိာ်ထွဲထီၣ်ဝဲဒၣ်အခံစ့ၢ်ကီးန့ၣ်လီၤ. ပှၤတနီၤအတၢ်ကွၢ်ဆၢၣ်မဲာ်န့ၣ်န့ၣ်ဒီး ဆူၣ်သနာ်က့န့ၣ်န့ၣ် အဝဲသ့ၣ်တဖၣ်န့ၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ဒီးတကဒံကဒါဝဲဒၣ်လၢ တၢ်နာ်အပူၤဘၣ်. မ့မ့ၢ်ပှၤတနီၤနီၤန့ၣ်န့ၣ် ခီဖျိလၢ အိၣ်ဒီးတၢ်နာ်ကဒံကဒါ ဒီးတၢ်နာ်စှၤဝဲဒၣ်အဃိန့ၣ်ဒီး ဖဲတၢ်မၤကွၢ် တၢ်ကွၢ်ဆၢၣ်မဲာ် တုၤဃီၤတဘျီဃီန့ၣ်ဒီး အတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဒံကဒါစ့ၢ်ကီးဝဲဒၣ်န့ၣ်လီၤ. လၢယတၢ်အိၣ်ဖှိၣ်အပူၤ တၢ်အိၣ်ဖှိၣ်ဖိတဂၤ အဝဲဆါထီၣ်, အဝဲဆါထီၣ်တဘျီဃီန့ၣ် အိၣ်တဆူၣ်တဘျီဃီန့ၣ်န့ၣ်ဒီး ကူစါယါဘျါအသးတသီန့ၣ်န့ၣ် တကိညၣ်ခံသီတကိညၣ်, ဖဲန့ၣ်န့ၣ်ဒီး ဟံၣ်ဖိဃီဖိတဖၣ်န့ၣ် ဃုန့ၢ်ဝဲဒၣ်ကသံၣ်သရၣ်, ဒီးလဲၤထံၣ်ဝဲဒၣ်သရၣ်တဂၤ, သရၣ်တဂၤန့ၣ်အိၣ်လၢတၢ်မၢလီၤလီၤ. ဒီးဖဲန့ၣ်န့ၣ် ကူစါယါဘျါအသးဒီး တနံၤတနံၤန့ၣ် တကိညၣ်ဘၣ် တၢ်ထီၣ်လီၤ. တၢ်ထီၣ်ကိးမုၢ်နံၤဒဲး, ဒီးပဝဲဒ်ပတၢ်ဘၣ်ထွဲအသိးန့ၣ်ဒီး ပဘါထုကဖၣ်, တကးဘၣ်န့ၣ်န့ၣ်ဒီး ဟီၣ်ခိၣ်ဂီၤတၢ်အိၣ်ဖှိၣ်သရၣ်မုၣ်သ့ၣ်တဖၣ်န့ၣ် ဘါထုကဖၣ်, ဒီးပတဲလီၤပသးလၢပကဒုးတၢ်အီၤဘါထုကဖၣ်, ပဒုးတၢ်အီၤဘါထုကဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢခံန့ၣ်န့ၣ် အဝဲသ့ၣ်တဖၣ်အတၢ်ကူစါယါဘျါအသးန့ၣ်န့ၣ် မ့ၢ်ဝဲဒၣ်လၢကသံၣ်သရၣ်လၢအမ့ၢ်ဝဲဒၣ် ဘ့ဒေါင်းသရၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢခံကတၢၢ်န့ၣ်န့ၣ် အဝဲၢ်တဂၤန့ၣ် ဟဲက့ၤဝဲဒၣ်လၢယအိၣ်ဒီးတဲဒၣ်ဒ်အံၤ, သရၣ်မုၣ်ဧၢဒဲး, အန့ၣ်န့ၣ် သရၣ်လၢအကူစါယပုၢ်တဂၤန့ၣ်ဒဲး, မၢဝဲဒၣ်နဟီထီၣ်ကွံာ် နထုးထီၣ်ကွံာ် သးပုၢ်လၢတၢ်အိၣ်ဖှိၣ်အပူၤလီၤ. ဒီးယဖုးဘၣ်ယသး, လံအီၤန့ၣ်န့ၣ် ပဘါထုကဖၣ်သပှၢ်ပှၢ်လၢတၢ်နာ်, ပဒုးတၢ်အီၣ်, ဒ်သိးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဘျါက့ၤဝဲဒၣ်အဂီၢ်လီၤ. လၢခံန့ၣ်န့ၣ်ဒီး ယသံကွၢ်အီၤ, ဘၣ်မနုၤအဃိလဲၣ်. အဝဲတဲဒၣ်ဒ်အံၤဒဲး, ခီဖျိလၢအတၢ်စူၢ်တၢ်နာ်နီၣ်ဃာ်အသးအဃိန့ၣ်န့ၣ်ဒီး သးကူစါယါဘျါအီၤန့ၣ်န့ၣ်ဒီး တၢ်ဆါန့ၣ်တတိဒီးကသံၣ်ဘၣ်. ဖဲန့ၣ်န့ၣ် ယတဲအီၤဒ်အံၤ ပသးသမူန့ၣ်အိၣ်လၢကစၢ်ယွၤအစုပူၤလီၤ. အဝဲမ့ၢ်ပှၤခရံာ်ဖိတဂၤလီၤ. မ့ၢ်ပှၤစူၢ်က့ၤနာ်က့ၤတၢ်တဂၤလီၤ. အဃိန့ၣ်န့ၣ်ဒီး ယဲယၤဒုးန့ၣ်န့ၣ်ဒီး မ့ၢ်သ့ဒုးန့ၣ်န့ၣ်ဒီး ယတအဲၣ်ဒိးထုးထီၣ်ကွံာ်လၢတၢ်အိၣ်ဖှိၣ်အပူၤဘၣ်. ဒီးတၢ်မၤဒ်အံၤနာ်သက့န့ၣ် ပတကျဲၤဘူးနီတဘျီဘၣ်, ပတမၤဘူးနီတဘျီဘၣ်အဃိန့ၣ်န့ၣ်ဒီး ပှၤဆူးပှၤဆါတဂၤအံၤန့ၣ်န့ၣ် အသးသမူဒုတအိၣ်လၢပစုအိၣ်လၢကစၢ်ယွၤအစုပူၤလီၤ. ကသံဧါကမူဧါန့ၣ် ပတသ့ၣ်ညါဘၣ်အဃိန့ၣ်န့ၣ်ဒီး မ့မ့ၢ်လီၤလၢယဲယၤတဂၤဒုးန့ၣ်န့ၣ်ဒီး ယတထုးထီၣ်ကွံာ်အီၤဘၣ်. ဘၣ်ဆၣ်ထံၣ်လိာ်သကိးသးဒီးတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်ဒီးပအိၣ်ဖှိၣ်သကိး, ဒီးဖဲန့ၣ်န့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ဝဲဒၣ်လၢ မ့မ့ၢ်ဒ်န့ၣ်န့ၣ် ခီပညီန့ၣ်န့ၣ်ဒီး ကကူစါယါဘျါမဆါအသး ပတထုးထီၣ်ကွံာ်အီၤလၢတၢ်အိၣ်ဖှိၣ်အပူၤဘၣ်. ဒီးမ့ၢ်အိၣ်ဆူၣ်ထီၣ်က့ၤ, မ့ၢ်အိၣ်ဆူၣ်ထီၣ်က့ၤဒီး အဝဲကဟဲက့ၤပာ်ဖျါထီၣ်က့ၤမဆါအသးနီၤ. ဖဲန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ အိၣ်ဘှံးနံၤန့ၣ် အဝဲၢ်န့ၣ်ဟဲက့ၤကျဲၤတၢ်, နွံဟါတသီန့ၣ် အဝဲဟဲက့ၤ, နွံဟါတသီန့ၣ်န့ၣ်ဒီး အတၢ်တကိညၣ်ဘၣ်ဒီး ဟါခီန့ၣ်ဟဲက့ၤ, ဟဲက့ၤတဘျီဃီန့ၣ်ဒီး လၢအလိၤန့ၣ်န့ၣ်ဂုၢ် ခီပညီန့ၣ်န့ၣ်ဒီး လုၢ်ဂီၤလုၢ်ဝါသ့ၣ်တဖၣ်န့ၣ် အိၣ်ပှဲၤအကိာ်လိၤလၢအစုလိၤ, ဒီးယသးတမုာ်ဘၣ်. ယသးဒုတမုာ်ဘၣ်. ဘၣ်မနုၤန့ၣ် ပဝဲန့ၣ်န့ၣ် ပမ့ၢ်ပှၤစူၢ်က့ၤနာ်က့ၤတၢ်, ပဂုာ်ကျဲးစၢးဘါထုကဖၣ်သပှၢ်ပှၢ်, ပဒုးတၢ်အီၣ်ဘါထုကဖၣ်ဒ်သိး တၢ်ဆူးတၢ်ဆါသ့ၣ်တဖၣ်ကဘျါက့ၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ကသံၣ်သရၣ်လၢကွၢ်အီၤတဂၤန့ၣ်န့ၣ်ဒီး တမ့ၢ်အီၤဒီးပှၤစူၢ်က့ၤနာ်က့ၤတၢ်တဂၤဘၣ်နီၤ. ဖဲန့ၣ်န့ၣ်ဒီး အဝဲဟဲက့ၤတုၤတဘျီဃီန့ၣ်န့ၣ်ဒီး ပသးဆဲးလီၤကသံၣ်ဖီၣ်အခါန့ၣ်ဒီး တၢ်အိၣ်ဖှိၣ်သရၣ်တဲဒၣ်ဒ်လဲၣ်, လုၢ်လၢအအိၣ်လၢအလိၤရၢန့ၣ် ဖ့ၣ်ထီၣ်တဲာ်ကွံာ်အီၤဒဲး. ဖဲလၢပတချုးဖ့ၣ်ထီၣ်တဲာ်လုၢ်အဝဲန့ၣ်အဆၢကတီၢ်န့ၣ်န့ၣ်ဒီး အန့ၣ်န့ၣ် အဝဲအသးသမူန့ၣ်ဟးထီၣ်ကွံာ်, အသးသမူန့ၣ်ဟးထီၣ်ကွံာ်တဘျီဃီန့ၣ်န့ၣ်ဒီး ယတဲတၢ်အိၣ်ဖှိၣ်သရၣ်, ယတဲအအံၤန့ၣ်န့ၣ် နမၢဝဲဖ့ၣ်ထီၣ်တဲာ်လုၢ်, မၢကၢၢ်န့ၣ်န့ၣ် ဝဲမ့ၢ်ဖ့ၣ်ထီၣ်တဲာ်လုၢ်န့ၣ် ဝဲကတဲလၢတၢ်အိၣ်ဖှိၣ်သရၣ်န့ၣ် မၢဝဲဒၣ်ဝဲဖ့ၣ်ထီၣ်တဲာ်လုၢ်အဃိန့ၣ်န့ၣ်ဒီး သံ ဝဲကပာ်ဒံးပာ်ကမၣ်နၤ တဲအၢဒၣ်တခါမ့ၢ်ဒၣ်ဟီ, ကိးညါဒ်လၢ အခီပညီန့ၣ်န့ၣ်ဒီး သးမၢဝဲဖ့ၣ်ထီၣ်တဲာ်လုၢ်နာ်သက့န့ၣ်န့ၣ်ဒီး ဝဲတဖ့ၣ်ထီၣ်တဲာ်လုၢ်ဒီး အဝဲသံဝဲဒၣ်. ဖဲန့ၣ်န့ၣ် အပၢ်န့ၣ်အသးတမုာ်ဘၣ်. အပၢ်န့ၣ်အိၣ်လၢအခိၣ်ထးဒီးဖ့ၣ်ထီၣ်တဲာ်ဝဲဒၣ်လုၢ်သ့ၣ်တဖၣ်, လုၢ်သ့ၣ်တဖၣ်န့ၣ်အိၣ်လၢယဖိခွါအလိၤ, အခီပညီန့ၣ်န့ၣ်ဒီး တချုးလၢအသံန့ၣ်န့ၣ်ဒီး အခီပညီန့ၣ်လုၢ်သ့ၣ်တဖၣ်န့ၣ်န့ၣ်ဒီး သးမ့ၢ်ဖ့ၣ်ထီၣ်တဲာ်ဝံၤအီၤန့ၣ်န့ၣ်ဒီး အခီပညီန့ၣ်န့ၣ် ကကိးညါမ့ၢ်နီၤ, အခီပညီန့ၣ်ကသံလၢတၢ်စူၢ်တၢ်နာ်အပူၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ်န့ၣ်ဒီး ပတၢ်စူၢ်တၢ်နာ်လၢပဆၢထၢၣ်တ့ၢ်လံ လၢကစၢ်ယွၤ အခီၣ်ထံးမဲာ်ညါန့ၣ်န့ၣ်ဒီး ပသုတကဒံကဒါတဂ့ၤ, ပကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤ တီဒီးကစၢ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အဂ့ၢ်ဒ်အံၤ, ဒ်ပမ့ၢ်ပှၤလၢအၢၣ်လီၤအီလီၤ တူၢ်လိာ်စ့ၢ်ကီးနာ်က့ၤကစၢ်ခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢပဂီၢ်အသိးန့ၣ်ဒီး ပတကြၢးသးဒ့ဒီလၢတၢ်စူၢ်တၢ်နာ်အပူၤဘၣ်. ပတကြၢးဒံဝ့ၤဒံဝီၤစ့ၢ်ကီးဘၣ်. ပကသူၣ်လီၤပတၢ်စူၢ်တၢ်နာ်အဂံၢ်ယီၣ်ယီၣ်, ဒီးပကမ့ၢ်ပှၤသ့ၣ်တဖၣ်လၢတီဒီးကစၢ်ယွၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. လၢပတၢ်နာ်ကစၢ်ယွၤအပူၤန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ဆၢထၢၣ်လၢတၢ်နာ်ကစၢ်ယွၤအပူၤလၢလၢပှဲၤပှဲၤန့ၣ်တက့ၢ်. တၢ်အဒိအိၣ်ဝဲဒၣ်တခါ ပကထံၣ်ဘၣ်ဖဲတၢ်စံၣ်စိၤတဲစိၤအပူၤန့ၣ်န့ၣ်ဒီး perfect to us. ဖံလံးစံထး ဒီးအပှၤခရံာ်ဖိအဂၤလွံၢ်ဂၤ လၢရိမ့ၤအတၢ်သိၣ်တၢ်သီ အဖီလာ်လၢအထီဒါဝဲဒၣ်ခရံာ်ဖိအတၢ်ဘူၣ်တၢ်ဘါလီၤ. အဝဲအဂ့ၢ်အံၤန့ၣ်န့ၣ်ဒီး မ့ၢ်တၢ်ကွဲးနီၣ်ကွဲးဃါ အမ့ၢ်အတီဘၣ်ဃးဒီးမၤထူရၤခရံာ်ဖိအဆိကတၢၢ်တဂၤစ့ၢ်ကီးန့ၣ်လီၤ. Perpetua န့ၣ်န့ၣ်ဒီး ဖဲအဝဲအိၣ်ဝဲဒၣ်လၢဝ့ၢ်ခါသ့း လၢကီၢ်အဖရကၤ ဒီးအိၣ်လၢကလံၤစိးတကပၤန့ၣ်လီၤ. ဖဲပှၤခရံာ်ဖိသ့ၣ်တဖၣ်လၢဝ့ၢ်ရိမ့ၤ ဟဲစိာ်တၢ်သးခုကစီၣ် အတၢ်အိၣ်ဖှိၣ်တဖၣ်ဒိၣ်ထီၣ်ဒိၣ်ထီၣ်ဒီးဆူၣ်ထီၣ်ဒိၣ်မးန့ၣ်လီၤ. မ့ၢ်မိၢ်လၢအဟ့ၣ်လီၤအသးလၢဖိခွါအီၣ်နုၣ်ဖိတဂၤအဂီၢ် မ့ၢ်ပှၤသးစၢ်မုၣ်တဂၤလီၤ. အဝဲဒိၣ်တၢ်ဂ့ၤ ဒီးဟဲလီၤစၢၤလၢပှၤတူၢ်ဒိၣ်ကီၢ်ဒိၣ် ဒီးအိၣ်ဒီးတၢ်ကူၣ်ဘၣ်ကူၣ်သ့ ဒီးတၢ်မၤလိမၤဒိးန့ၣ်လီၤ. သနာ်က့န့ၣ်န့ၣ်ဒီးအဝဲအသးအိၣ် လုၢ်ထီၣ်အသးသမူလၢအတၢ်နာ်အဂီၢ်စ့ၢ်ကီးန့ၣ်လီၤ. စီၤပီလူးအတၢ်သးလဲလိာ် အတၢ်စူၢ်တၢ်နာ် မၤအသးဒ်လၢ စီၤစတ့ဖၣ်အဝဲကဲထီၣ်ဝဲဒၣ် မၤထူရၤဝံၤအလီၢ်ခံအနံၣ် 200 ဃၣ်ဃၣ်ဒ်လဲၣ်အဂ့ၢ်န့ၣ် အဝဲသ့ၣ်ညါဝဲစ့ၢ်ကီးန့ၣ်လီၤ. စီၤပီလူးစံးတ့ၢ်ဝဲဒၣ်, ဖဲပှၤအုၣ်သးစီၤစတ့ဖၣ်အသွံၣ်ဘၣ်ဂၤလီၤအသးန့ၣ် ယဆၢထၢၣ်လၢအဃၢၤ, အဝဲသ့ၣ်နာ်နီၢ်နီၢ်လၢ တၢ်တူၢ်သံအသးလၢအတၢ်နာ်အဃိ မၤထူရၤ ကမၤန့ၢ်ဝဲဒၣ်ပှၤခါသ့းအါဂၤ လၢတဘါယွၤအမ့ၢ်အတီဆူခရံာ်အတၢ်ဘူၣ်တၢ်ဘါလီၤ. အဝဲသ့ၣ်ပာ်သူၣ်ပာ်သးလၢမၤထူရၤအဆိတဖၣ် အသွံၣ်ကဲထီၣ်ဝဲဒၣ် တၢ်အိၣ်ဖှိၣ်အချံန့ၣ်လီၤ. ဒီးပသ့ၣ်ညါစ့ၢ်ကီးလၢ မိၢ်သးစၢ်တဂၤအံၤန့ၣ်န့ၣ်ဒီး မ့ၢ်ပှၤတဂၤလၢအိၣ်သူၣ်လီၤအတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ လၢသးသမူတၢ်လဲၤပူၤန့ၣ်လီၤ. ဖဲအဝဲဒီးအတံၤသကိးယဲၢ်ဂၤ အိၣ်ခိးဝဲဒၣ်လၢတၢ်ကဟဲဖီၣ်အီၤန့ၣ် အပၢ်သးပှၢ်န့ၣ်ဟဲဒီးဃ့ကညးအီၤ, ဒ်သိးအဝဲသ့ၣ်တဖၣ်န့ၣ် ကစူးကွံာ်ညိကွံာ်ဝဲဒၣ်အတၢ်စူၢ်တၢ်နာ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး အဝဲတဲဘၣ်ဝဲဒၣ်အပၢ်, ပၢ်ဧၢ, နထံၣ်လီခီလၢအပာ်လီၤအသးဖဲန့ၣ်ဧါ. မ့ၢ်ပှၤတဂၤဂၤ ကိးလီခီန့ၣ်လၢအမံၤ တမံၤမံၤသ့ဧါ. ဒ်န့ၣ်အသိးန့ၣ်ဒီး ယမ့ၢ်ခရံာ်ဖိ ယကိးလီၤယသးလၢ တၢ်အဂၤတသ့နီတမံၤဘၣ်. အပၢ်သးဒိၣ်တၢ် တပျံၤတပျီၤဒီးမၤပျံၤအီၤလၢအကတီၢ်အီၤ, ဘၣ်ဆၣ်သနာ်က့န့ၣ် အဝဲအိၣ်ဝဲဒၣ်ဂၢၢ်တပၢၢ်စ့ၢ်ကီးန့ၣ်လီၤ. မၤကဒီးအဂၤတမံၤ, အဝဲဒီးအတံၤသကိးသ့ၣ်တဖၣ်န့ၣ်ဒီး ဘၣ်တၢ်ဒၢနုာ်အီၤလၢဃိာ်ပူၤ, အဝဲကွဲးဝဲဒၣ်, ယပျံၤတၢ်ဒိၣ်မး, တၢ်ခံဒ်အံၤ ယတခီဖျိဘၣ်နီတဘျီဘၣ်. အိ မ့ၢ်နံၤလၢအလီၤပျံၤဒိၣ်မးလီၤ. မ့ၢ်လၢပှၤဂီၢ်မုၢ်ဒီးသုးဖိတဖၣ် ဘၣ်တိၢ်ဘၣ်ထံး ဆီၣ်သနံးလိာ်အသးလၢ တၢ်ကတံာ်ဒိၣ်မးဒီးတၢ်ကိၢ်သဝံသဝါဒိၣ်မးလီၤ. လၢခံကတၢၢ်န့ၣ်န့ၣ်ဒီး တၢ်ဘၣ်ယၤနးနးကလဲာ် လၢယဘၣ်ယိၣ်လၢယဖိဆံးအဂီၢ်အဃိလီၤ. လၢဃိာ်ပူၤ တၢ်အိၣ်ဖှိၣ်သးပှၢ်ခံဂၤ မၤန့ၢ်တၢ်လီၢ်အဂ့ၤလၢ Perpetua ဒီးအတၢ်ခ့တၢ်ပှၤပိာ်မုၣ် Felicita အဂီၢ်လီၤ. ဖဲန့ၣ်အဝဲသ့ၣ်ဟဲစိာ်န့ၢ်အဖိခွါဆံးဆူအအိၣ်န့ၣ်လီၤ. အဝဲကွဲးဝဲဒၣ်, ယဒုးအီၣ်နုၢ်ယဖိဂံၢ်စၢ်ဘါစၢ်အံၤဂ့ၤဒိၣ်န့ၢ်တၢ်အီၣ်န့ၢ်ဂံၢ်န့ၢ်ဘါလီၤ. လၢယတၢ်ဘၣ်ယိၣ်အပူၤ ယကတိၤတၢ်ဒီးယမိၢ်ဒီး မၤမုာ်ယဒီပုၢ်ဝဲၢ်ခွါဒီးစံးဘျုးအါလီၤယဖိခွါဆူအဝဲသ့ၣ်အတၢ်အံးက့ၤကွၢ်က့ၤလီၤ. တၢ်ဘၣ်ယိၣ်တဖၣ်အံၤ ယတူၢ်ဘၣ်အါနံၤအါသီဝံၤဒီး ယဒိးန့ၢ်ဘၣ်တၢ်အခွဲးလၢယဖိကြၢးအိၣ်ဒီးယၤလၢဃိာ်ပူၤလီၤ. တကီၢ်ခါ ယဒိးန့ၢ်က့ၤတၢ်ဂံၢ်တၢ်ဘါ ဖဲယတၢ်ဘၣ်ယိၣ်တၢ်လၢဖိသၣ်အဂီၢ်လီၤစၢ်န့ၣ်လီၤ. အဃိဒီးကဲထီၣ်ဝဲဒၣ် နီလၢယဂီၢ်တဘျီဃီ တုၤဒၣ်လဲာ်ယဃုထၢအီၤ, ယဃုထၢအိၣ်ဖဲန့ၣ် ဒိၣ်န့ၢ်ဒံးတၢ်အလီၢ်အဂၤတက့ၢ်လီၤ. တချုးလၢတၢ်ကိးအဝဲသ့ၣ်တဖၣ် ဆူတၢ်စံၣ်ညီၣ်အလီၢ်ပစိာ်အမဲာ်ညါန့ၣ် Perpetua အပၢ်လဲၤနုာ်ဆူဃိာ်ပူၤခံဘျီတဘျီ, ဒီးဃ့ကညးအဖိမုၣ်, ပာ်တ့ၢ်ကွံာ်ပှၤလၢာ်လၢာ်ဆ့ဆ့တဂ့ၤ, တၢ်မ့ၢ်မၤအသးဒီးနၤတမံၤမံၤန့ၣ် ပတနဲၣ်ဖျါ, ပတဝံၢ်ထီၣ်ပခိၣ်နီတဘျီနီတဂၤလၢၤဘၣ်. လၢတၢ်မဲာ်ထံမဲာ်နိအပူၤ အပၢ်နၢမူအဖိမုၣ်အစုတဖၣ်, ဒီးတဘျီဃီန့ၣ်တီၤလီၤလၢအမဲာ်ညါလီၤ. ဖဲအပၢ်တၢ်သးအုးသးဘၣ်တံာ်တာ်အကတီၢ်န့ၣ် အဖိမုၣ်ကျဲးစၢးမၤမုာ်အသးစ့ၢ်ကီးန့ၣ်လီၤ. လၢခံတနံၤန့ၣ်န့ၣ်ဒီး အတံၤသကိးသ့ၣ်တဖၣ်န့ၣ်ဒီး ဘၣ်တၢ်သံကွၢ်သံဒိးအီၤလၢဟံၣ် Hilarion ပှၤလိၣ်ဘၢလိာ်ကွီၢ် ပှၤဘၣ်ထွဲဒီးအခါသ့ၣ်လီၤ. သံကွၢ်ဝဲဒၣ် နမ့ၢ်ပှၤခရံာ်ဖိတဂၤဧါ. အဝဲစံးဆၢဝဲဒၣ်မ့ၢ်, ယညိကွံာ်ယတၢ်စူၢ်တၢ်နာ်လၢ တၢ်အခွဲးသဘျ့တသ့ဘၣ်. ဖဲအပာ်နၢ်ဟူတၢ်ကတိၤသ့ၣ်တဖၣ်အံၤန့ၣ်ဒီး သ့ၣ်ညါဝဲဒၣ်လၢ Perpetua န့ၣ် မ့ၢ် Perpetua ဒီးပှၤအဂၤဃုာ်ဒီးအီၤသ့ၣ်တဖၣ်န့ၣ် ကဘၣ်တၢ်ကွံာ်အီၤဆူ ဆၣ်ဖိကီၢ်ဖိအအၢအသီသ့ၣ်တဖၣ်အအိၣ် အိၣ်တၢ်အလီၢ်စ့ၢ်ကီးန့ၣ်လီၤ. အဝဲကျဲးစၢးမၤထူၣ်ဖျဲးဝဲဒၣ်အဖိမုၣ်လီၤ. Hilarion အဝဲဟ့ၣ်လီၤအကလုၢ်လၢ တၢ်ကဖျ့အပၢ်လၢနီၣ်တီၢ်န့ၣ်လီၤ. Perpetua အသးဘၣ်ဒိလီၤဂာ်ဒ်အကစၢ်ဒၣ်ဝဲတူၢ်ဘၣ်နီၣ်တီၢ်အသိးန့ၣ်လီၤ. ပသ့ၣ်ညါစ့ၢ်ကီးလၢ ဖိတဂၤအံၤထံၣ်ဝဲဒၣ်လၢပၢ်တဂၤအံၤ ဘၣ်တၢ်မၤအီၤဒ်န့ၣ်အဃိန့ၣ်ဒီး ဘၣ်တၢ်တီၢ်အဃိန့ၣ်ဒီး အဝဲအသးတမုာ်စ့ၢ်ကီးဘၣ်န့ၣ်လီၤ. ဘၣ်ဆၣ်သနာ်က့ဒီးပသ့ၣ်ညါလၢ ဘၣ်တၢ်ကွဲးဝဲဒၣ် Perpetua အဂ့ၢ်ဖဲအံၤန့ၣ်န့ၣ်ဒီး အဝဲမ့ၢ်မိၢ်သးစၢ်တဂၤလၢ တူၢ်သံအသး လၢတၢ်နာ်အဃိန့ၣ်န့ၣ်ဒီး တုၤလၢတၢ်လၢတၢ်ပှဲၤတစုန့ၣ်လီၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ပကမ့ၢ်ပှၤဆၢထၢၣ်လၢတၢ်နာ်ယွၤအပူၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. စီၤပီလူးစံးဝဲဒၣ်, ယစူၢ်က့ၤနာ်က့ၤမတၤမတၤန့ၣ်ယသ့ၣ်ညါ. 2 တံၤမသ့းအဆၢဒိၣ် 1 အဆၢဖိ 12, စီၤပီလူးသ့ၣ်ညါယွၤအသိးန့ၣ် ပဝဲနၤယၤ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤဒီး အးလီၤသကိးပသးလၢကစၢ်ယွၤအစုပူၤ လၢလၢပှဲၤပှဲၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ခံဘီတဘီတဲဒၣ်ဒ်အံၤ, ပျဲယွၤဆၢထၢၣ်ဒီးနၤ, ပျဲယွၤဆၢထၢၣ်ဒီးနၤ, ထဲနာ်တၢ်န့ၣ်တဝံၤဘၣ်. ပကဘၣ်ပျဲကစၢ်ယွၤဆၢထၢၣ်ဃုာ်ဒီးပှၤ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. စီၤပီလူးစံးဝဲဒၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. ဖံလံးပံးအဆၢဒိၣ် 4 အဆၢဖိ 13, ခံကွဲးနီၣ်တၢ်အဆၢဒိၣ် 32 အဆၢဖိ 9 ဒီးတုၤလၢ 22 န့ၣ်န့ၣ်ဒီး ပထံၣ်ဘၣ်ဖဲအံၤန့ၣ်န့ၣ်ဒီး အၤၡူၢ်အစီၤပၤစၤနဃ့ရံး အဝဲဟဲဝဲဒၣ်ဒ်သိးကမၤနၢၤဝဲဒၣ်ယရူၤၡလ့ၣ်လီၤ. အဝဲသ့ၣ်ကတိၤပျံၤပှၤဂီၢ်မုၢ်ဒ်သိးပှၤကဟ့ၣ်လီၤအသးဆူအဝဲသ့ၣ်အစုပူၤအဂီၢ်စ့ၢ်ကီးန့ၣ်လီၤ. စီၤပၤဃံးစကံယၤ ဒီးဝံယၡါယၤ အဝဲပာ်ထီၣ်ဝဲဒၣ်တၢ်ကီတၢ်ခဲ တၢ်ပျံၤတၢ်ဘၣ်ယိၣ်ခဲလၢာ်လၢကစၢ်ယွၤအမဲာ်ညါ, ဒီးပျဲယွၤမၤစၢၤအီၤစ့ၢ်ကီးန့ၣ်လီၤ. လၢယွၤအတၢ်မၤစၢၤအဃိန့ၣ်ဒီး အၤၡူၢ်အသုးမုၢ်ဃ့ၢ်ကွံာ်ဒီးက့ၤကဒါက့ၤ လၢတၢ်မဲာ်ဆှးအပူၤစ့ၢ်ကီးန့ၣ်လီၤ. မ့မ့ၢ်စီၤပၤစၤနဃ့ရံးအဖိဒၣ်ဝဲ မၤသံက့ၤအီၤစ့ၢ်ကီးန့ၣ်လီၤ. ယွၤမ့ၢ်အိၣ်ဒီးပှၤန့ၣ် မ့ၢ်တၢ်လၢတၢ်ပှဲၤလီၤ. ပပျံၤတၢ်ပဘၣ်ယိၣ်တၢ်အလီၢ်တအိၣ်ဘၣ်. ထါစံးထီၣ်ပတြၢၤ 118 အဆၢဖိ 6, ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ဒ်သိးယွၤအိၣ်ဒီး ဘျီ တၢ်အိၣ်ဖှိၣ်ဖိတဂၤ အဝဲသံ ဒီးဘၣ်တၢ်မၤန့ၢ်အီၤတၢ်သ့ၣ်နီၣ်အတၢ်ဘါစ့ၢ်ကီးန့ၣ်လီၤ. ဖဲပှၤမၤန့ၢ်အီၤတၢ်သ့ၣ်နီၣ်အတၢ်ဘါန့ၣ်န့ၣ်ဒီး လၢဃီအခိၣ်, ပလဲၤထီၣ်လၢဟံၣ်ပူၤန့ၣ် ဃီအကဆံခိၣ်ဖဲန့ၣ်န့ၣ်ဒီး အန့ၣ်ဘၣ်တၢ်ဘျးလီၤဝဲဒၣ် အန့ၣ်န့ၣ် ဘီထၢ စ့ဘီ, စ့ဘီအလၣ်, ပှၤဒ့ဝဲဒၣ်စ့ဘီအလၣ်တဘ့ၣ် တဒ့, ဒီးဘျးလီၤစ့ၢ်ဝဲဒၣ်လၢဟံၣ်ခိၣ်, ဖဲန့ၣ်န့ၣ်ဒီး ပဘူၣ်သကိးဘါသကိးယွၤဝံၤဒီး ယဟဲက့ၤလီၤ, ယဟဲက့ၤလီၤဘျီ ယတဲဒ်အံၤ, စ့ဘီအလၣ်တခါအံၤန့ၣ် ပှၤမၤမနုၤလဲၣ်, ဒီးယဲယၤနာ်က့န့ၣ် ယတအိၣ်ဃိဘၣ် ယသံကွၢ်, စ့ဘီအလၣ်တခါအံၤန့ၣ် ပှၤမၤမနုၤလဲၣ်နီၤ. ဖဲန့ၣ်န့ၣ်ဘျီဒီး ပှၤသံ ပှၤစံးဆၢယၤ ပှၤတဲဆၢယၤဒ်အံၤ, သရၣ်မုၣ်ဧၢဒီး ပှၤသံတဂၤန့ၣ်ဒီး ပှၤလဲၤကိးအီၤဒီး, ပှၤလဲၤကိးအီၤဒီး ပှၤမၢဟဲက့ၤဘါယွၤဒီး, အဃိန့ၣ်န့ၣ် ပှၤဘါယွၤဝံၤန့ၣ် ပှၤကဘၣ်လဲၤဆှၢကဒါက့ၤအီၤဒီး, ယသးတခါထီၣ်ပသံတၢ်, ဒီးယတၢ်အိၣ်ဖှိၣ်ဖိလီၤ, ဒီးယတဲလိာ်အီၤတဘျီဃီလီၤ. တၢ်စူၢ်တၢ်နာ်ဒ်သိးအံၤန့ၣ် မၤလၢအကတၢၢ်တဘျီဘၣ်လီၤ. တမ့ၢ်ပတၢ်စူၢ်တၢ်နာ်ဘၣ်. ပှၤတဂၤန့ၣ်အိၣ်မူအခါန့ၣ်ဘါယွၤသ့, တုၤလၢအသံန့ၣ် နကလဲၤကိးအီၤ နကမၢဟဲက့ၤဘါယွၤန့ၣ်န့ၣ်ဒီး တမ့ၢ်ပတၢ်စူၢ်တၢ်နာ်ဘၣ်. အဃိန့ၣ်န့ၣ် လၢခံန့ၣ်န့ၣ် မၤဒ်န့ၣ်တဂ့ၤ. သုမ့ၢ်သ့န့ၣ်ကစၢ်ယွၤန့ၣ်န့ၣ်ဒီး တလိၣ်လၢပဘၣ်ဘါလၢယွၤဘၣ်ဒီး, ဘၣ်မနုၤလဲၣ်န့ၣ်န့ၣ်ဒီး ပှၤလၢအမၤတၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်အိၣ်ဖှိၣ်ဖိလီၤ. တၢ်အိၣ်ဖှိၣ်ဖိလီၤ မ့ၢ်လဲၤမၤန့ၢ်ဝဲတၢ်စူၢ်တၢ်နာ်အချံတခါလၢဖဲလဲၣ်ဒုးယတဲတဘၣ်ဘၣ်. ယအိၣ်လၢဆီထံသီတၢ်အိၣ်ဖှိၣ်ဝံၤ ယက့ၤနုာ်လီၤလၢမၠဲၣ်ယဲတၢ်အိၣ်ဖှိၣ်န့ၣ်ဒီး တၢ်စူၢ်ကမၣ်နာ်ကမၣ်ရၢန့ၣ်န့ၣ်ဒီး အိၣ်အါမး, ဒီးယသ့ၣ်ညါစ့ၢ်ကီးလၢ ဖဲလၢ တၢ်အိၣ်ဖှိၣ်ဖိသံတဂၤဂ့ၤတဂၤန့ၣ်န့ၣ် တၢ်လၢယထံၣ်လၢတကြၢးတဘၣ်န့ၣ်န့ၣ် ယတဲလီၤ. အန့ၣ်တဂၤန့ၣ်န့ၣ်ဒီး သံဒီး ပှၤဟ့ၣ်လီၤပသံအီၤတၢ်ဘိၣ်တၢ်ဆှၢ, အန့ၣ်န့ၣ် ယၤအမ့ၢ်ဝံၤတဒဲးတၢ်ကူတၢ်ကၤ အမ့ၢ်တၢၢ်သပၢၤဝါတိၢ်ဝါစဲဘျီ, ယသးတခါဒ်တမုာ်က့ၤဆီဘၣ်. ဖဲန့ၣ်န့ၣ် ယသံကွၢ်အီၤ တၢ်လၢသုဟ့ၣ်လီၤအံၤန့ၣ်န့ၣ် သုပာ်အခီပညီမနုၤလဲၣ်. အဝဲဒၣ်ဒၣ်ဒီး အိၣ်မူအခါန့ၣ်ဒီး လဲၤလၢလ့ၣ်လီၢ်ပှဲၤဒီး လဲၤလၢလ့ၣ်လီၢ်ပှဲၤတဘျီဃီန့ၣ် သးလီဝဲဒၣ်အခွါဖိသ့ၣ်တဖၣ် အဲၣ်ဝဲဒိၣ်မးဒီး ဝံၤတတဲန့ၣ် တၢ်ကူတၢ်ကၤသ့ၣ်တဖၣ်န့ၣ် အဲၣ်ဝဲဒိၣ်မးဒီး အဃိန့ၣ်န့ၣ်ဒီး သးတဟံးတ့ၢ်အတၢ်နီတခါဘၣ်ဒီး သးဟ့ၣ်လီၤက့ၤအီၤလီၤ ကက့ၤသူမဆါဝဲဒၣ်ဒီး ဒီးယတဲအီၤဒ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်ဒီး ပအိၣ်မူလၢဟီၣ်ခိၣ်ချၢအခါန့ၣ်န့ၣ်ဒီး ပဘၣ်ဟ့ၣ်တၢ်လီၤ. ပသးလီဒ်ပသးလီတၢ်နာ်သက့န့ၣ်န့ၣ်ဒီး ခီမီန့ၣ်န့ၣ်ဒီး ဒ်သိးပတၢ်ကအိၣ်ဝဲဒၣ်လၢမူခိၣ်အဂီၢ်န့ၣ်ဒီး တၢ်လၢပအိၣ်ဒီးပှၤသ့ၣ်တဖၣ်န့ၣ် ပဘၣ်ဟ့ၣ်အီၤလီၤ. ပမ့ၢ်ဟ့ၣ်အီၤန့ၣ်န့ၣ်ဒီး လီၤဂာ်ဒ်သိးပပာ်ဖှိၣ်တၢ်လၢမူခိၣ်လီၤ. ပမ့ၢ်သံဘျီန့ၣ်န့ၣ်ဒီး အဝဲန့ၣ်န့ၣ် သုလဲၤဆှၢလီၤအီၤ, သုလဲၤခူၣ်လီၤအီၤဃုာ်ဒီးတၢ်ကူတၢ်ကၤ, ဃုာ်ဒီးတၢၢ်သပၢၤဝါတိၢ်ဝါစဲအဝဲန့ၣ်န့ၣ်ဒီး ကဲထီၣ်ဒၣ် အန့ၣ်ထီကလဲာ်အဆၣ်, ကဲထီၣ်ဒၣ်ပအူအဆၣ်လီၤ. လၢခံန့ၣ်န့ၣ် မၤဒ်အံၤတဂ့ၤ. လၢခံန့ၣ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် မ့ၢ်သံန့ၣ်န့ၣ် ယဟ့ၣ်ပလီၢ်အီၤ, ယတဲအီၤဟ့ၣ်လီၤအီၤတၢ်နီတမံၤတဂ့ၤ, ဟ့ၣ်လီၤအီၤတၢ်နီတမံၤတဂ့ၤ. တဘျီန့ၣ် တၢ်အိၣ်ဖှိၣ်သးပှၢ်တဂၤန့ၣ် အဝဲဟဲစိာ်ဒၣ်ဟုသး လၢသဝီ, ဒီးဟဲဟ့ၣ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ် ပှၤလၢအနးရဲန့ၣ် ဟုသးတဂၤတခွဲတဂၤတခွဲ, ဒီးယတဲအီၤအတံၤဘၣ်မနုၤလဲၣ်. အဝဲဒၣ်ဒီး သးမံမီၢ်လၢသးပၢ်န့ၣ်ဒီး အတၢ်က့ၤလၢပျုၤပူၤတကပၤန့ၣ်ဒီး အဟံၣ်တအိၣ်ဘၣ်, အိၣ်ဒၣ်ထီလာ်တဘ့ၣ်လီၤဒီး ဘၣ်ဆ့ၣ်နီၤလီၤလၢထီလာ်တဘ့ၣ်အလိၤအဖီလာ်လီၤဒီး အဃိန့ၣ်န့ၣ်ဒီး သးဟဲမၤဘူၣ်လီၤန့ၢ်အီၤတၢ်လီၤ. ဒီပုၢ်ဝဲၢ်သးဘိသ့ၣ်ဧၢ, ပကပျဲကစၢ်ယွၤဆၢထၢၣ်ဒီးပှၤလၢပတၢ်အိၣ်မူအပူၤ ဂၢၢ်ဂၢၢ်ကျၢၤကျၢၤ, အဂ့ၢ်ဒ်အံၤ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်ဒီး ဖဲပအိၣ်မူအခါ, ဖဲကစၢ်ယွၤဟ့ၣ်ပှၤတၢ်မူအသါအဆၢကတီၢ်န့ၣ်ဒီး တၢ်လၢပဂ့ၤမၤအီၤန့ၣ်န့ၣ်ဒီး ပကမၤအဂ့ၤကတၢၢ်, ပကမၤအဂ့ၤကတၢၢ်, ပကူပကၤန့ၣ်မ့ၢ်ဒၣ်လၢပကကူကၤလၢပအိၣ်မူလၢဟီၣ်ခိၣ်ချၢအဆၢကတီၢ်လီၤ. တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ကစၢ်ယွၤကတဲာ်ကတီၤဝဲဒၣ်လၢပကအီၣ်ကအီဖဲပအိၣ်မူအဆၢကတီၢ်န့ၣ်လီၤ. တုၤပသံ, တုၤပသးသမူအံၤဟးထီၣ်န့ၣ်ဒီး တဘၣ်ဃးဒီးဟီၣ်ခိၣ်လၢၤဘၣ်. အဃိဒီးပကဘၣ်သ့ၣ်ညါလီၤပသးဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်ဒီး ပသုတသးဒ့ဒီလၢတၢ်စူၢ်တၢ်နာ်အပူၤတဂ့ၤ. ယဟဲအိၣ်လၢ အန့ၣ်သရၣ်မုၣ်မုၣ်ဒါအဟံၣ်န့ၣ်န့ၣ်ဒီး တၢ်ဆိၣ်ဂ့ၤလၢယဂီၢ်လီၤ. ယဟဲအခါန့ၣ် ယတဲယဖိမုၣ်စိာ်တၢ်နီတမံၤတဂ့ၤ, ပသးသမူမ့ၢ်ပူၤဖျဲးန့ၣ်ဘၣ်လီၤ. ယၤဖိဆ့ဖိန့ၣ်န့ၣ် ကအိၣ်တ့ၢ်ဒၣ်မစါ, တၢ်ကူတၢ်ကၤကအိၣ်မစါ, ယဲယၤဒုးယတကိၢ်ဘၣ်. ယမ့ၢ်ဟဲလၢဆီတသီန့ၣ်န့ၣ် ယကူယကၤအိၣ်ပီၢ်, ယမ့ၢ်ဟးန့ၣ်န့ၣ် ဝဲညီကဟ့ၣ်ယၤတၢ်ကူတၢ်ကၤအါကံလီၤ. တီအူဆီတသီဘ့ၣ်န့ၣ်န့ၣ် အန့ၣ်ပှၤလၢအကူအကၤလၢကၤဝဲတဘၣ်န့ၣ်အိၣ်ပီၢ်, ယဲယတကိၢ်ဘၣ်. အဃိန့ၣ်န့ၣ်စိာ်တဂ့ၤ. ဒီးကစၢ်ယွၤအဘျုးအဖှိၣ်လီၤ. ယဟဲတုၤန့ၣ်န့ၣ် ယကူယကၤန့ၣ် ပာ်ဒၣ်လီၤလၢကိၣ်တခူကိၣ်တထဲလီၤ. ဘၣ်ဆၣ်သနာ်က့ဒီးယၤသ့ၣ်တဖၣ် ခိၣ်တခၢၣ်လီၢ်မံဒါခဲလၢာ်ဘၣ်တၢ်ကတဲာ်ကတီၤန့ၢ်ပှၤ, ဒီးဒ်န့ၣ်အသိးန့ၣ် ဖိဒါမိၢ်တဲဒၣ်ဒီး အန့ၣ်အဝဲအိၣ်လၢမဲပၢ်, အဝဲအိၣ်လၢမဲပၢ်ဒီးသ့ၣ်ညါဝဲဒၣ်လၢယကူယကၤန့ၣ်တပာ်ဘၣ်. အဝဲလီၤတဲ ဟ့ၣ်လီၤ, တၢ်နံၤလၢအအိၣ်လၢ အန့ၣ်ဘံၣ်ဒိၣ်ကိန့ၣ်ဟ့ၣ်လီၤ, ဟ့ၣ်လီၤ အန့ၣ်ညါဘီၣ်ခဲလၢာ် ဒီးဟ့ၣ်လီၤယၤတၢ်ကူတၢ်ကၤသ့ၣ်တဖၣ်, ဒီးယစံးဘျုးကစၢ်ယွၤ, ဒီးယစံးဘျုးစ့ၢ်ကီးဖိဒါမိၢ်, ယတဲဖိဒါမိၢ်ဧၢ, နကူနကၤရဲန့ၣ် နတဲနသးမ့ၢ်ဝဲလဲၤပာ်န့ၢ်နၤလၢ ဂိၢ်မ့မၠီၣ်, တဘၣ်လဲၤပာ်တဂ့ၤ, ပာ်အီၤလၢမူခိၣ်အံၤဒီး, တဘၣ်သုလဲၤပာ်လၢဂိၢ်မ့မၠီၣ်တဂ့ၤ, နလဲၤပာ်လၢဂိၢ်မ့မၠီၣ်နာ်သက့န့ၣ် နဟဲက့ၤကူဟဲက့ၤကၤမးတတုၤန့ၣ်, နဟဲက့ၤကူဟဲက့ၤကၤတတုၤအဃိန့ၣ် ကကဲထီၣ်ဒၣ်ပအူအဆၣ်, ကကဲထီၣ်ဒၣ်တၢၢ်သွံၣ်အဆၣ်လီၤ. အဃိန့ၣ် ယစံးဘျုးက့ၤက့ၤနၤလၢ နဟ့ၣ်ယၤတၢ်ကူတၢ်ကၤအဃိဒီး လၢနၤတဂၤနဟ့ၣ်လီၤယၤတၢ်ကူတၢ်ကၤန့ၣ် လၢလၢယဂီၢ်, ခီမ့ၢ်န့ၣ်န့ၣ်ဒီး ခီမ့ၢ်န့ၣ်လၢလၢယဂီၢ်ဂ့ၤဂ့ၤဘၣ်ဘၣ်လီၤဘၣ်နီၤ. ယတဃ့ကူဃ့ကၤဘၣ်စ့ၢ်ကီးဘၣ်. အဃိန့ၣ်န့ၣ်ဒီး နမ့ၢ်ပှၤတဂၤလၢ အပာ်ဖှိၣ်ပာ်တံၢ်တၢ်လၢမူခိၣ်လီၤ. နမ့ၢ်သံခဲကနံၣ်န့ၣ် တလိၣ်နမၤက့ၤစိာ်နကူနကၤဘၣ်. နမၤဂ့ၤတၢ်ဂ့ၤဒိၣ်မး, နမၤအီၤလၢတၢ်သူၣ်အိၣ်သးအိၣ်, နမၤအီၤလၢ ခီမ့ၢ်န့ၣ်န့ၣ် တမ့ၢ်လၢနဟ့ၣ်ဝံၤတၢ်မံၤဘၣ်. နမၤအီၤလၢတၢ် ခီမ့ၢ်တၢ်သူၣ်အိၣ်သးအိၣ်အဃိန့ၣ်န့ၣ်ဒီး ကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢနဂီၢ်လီၤ. အဃိန့ၣ်န့ၣ်ဒီး ပတၢ်အိၣ်မူဒ်ပဒိးကိးလီၤတ့ၢ်လံပသးလၢခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အပျဲကစၢ်ယွၤဆၢထၢၣ်ဒီးပှၤ လၢအီၣ်လၢအီမ့ၢ်ဂ့ၤ, လၢဖံးလၢမၤမ့ၢ်ဂ့ၤ, လၢတၢ်မၤတမံၤလၢ်လၢ်မ့ၢ်ဂ့ၤအပူၤန့ၣ်တက့ၢ်. လံာ်ထါစံးထီၣ်ပတြၢၤ 34 အဆၢဖိ 9, ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်လီၤစှၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. ခ့ယုၢ်ဖိတဖၣ်ဘၣ်အီၣ်ဖှီၣ်ဒီးတၢ်သးဝံၣ်အသးလီၤ. မ့မ့ၢ်ပှၤလၢအဃုယွၤတဖၣ်န့ၣ် အတၢ်ဂ့ၤလၢတန့ၢ်ဘၣ်န့ၣ် တအိၣ်ဘၣ်နီတမံၤဘၣ်လီၤ. ပမ့မ့ၢ်ပှၤလၢအဃုယွၤလၢပတၢ်အိၣ်မူပူၤန့ၣ်န့ၣ်ဒီး တၢ်ဆံးလီၤစှၤလီၤလၢပသးသမူအတၢ်လဲၤပူၤန့ၣ်န့ၣ် တအိၣ်စ့ၢ်ကီးဘၣ်န့ၣ်လီၤ. ပသးသမူအတၢ်လဲၤလၢဟီၣ်ခိၣ်ချၢအံၤန့ၣ်န့ၣ်ဒီး တၢ်မၤကွၢ် တၢ်လ့ပစီသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး ပကမ့ၢ်ပှၤလၢအဆၢထၢၣ်ဂၢၢ်ဂၢၢ်ကျၢၤကျၢၤ တုၤလၢတၢ်လၢတၢ်ပှဲၤကသ့အဂီၢ်, ပကမ့ၢ်ပှၤလၢအိၣ်ဒီးတၢ်နာ်ယွၤ ပျဲယွၤပၢပှၤ လၢပသးသမူအတၢ်လဲၤပူၤဒီး အးလီၤသကိးပသးလၢလၢပှဲၤပှဲၤန့ၣ်တက့ၢ်. တဘၣ်သးဒ့ဒီလၢကစၢ်ယွၤအပူၤတဂ့ၤ. ယဲယၤဒ်န့ၣ်န့ၣ်ဒီး ယပာ်လီၤယသးလီၤလၢ ယတၢ်အိၣ်မူတစိၢ်တလီၢ်လီၤ. ယတဲဒ်အံၤ, ယမ့ၢ်လဲၤလၢ တၢ်လီၢ်တတီၤတီၤ ယမ့ၢ်ဒိးသိလ့ၣ်န့ၣ် accident မ့ၢ်ကဲထီၣ်န့ၣ် တဘၣ်ဟီၣ်တဂ့ၤ, တဘၣ်ပာ်ဒံးပာ်ကမၣ်တၢ်နီတမံၤတဂ့ၤ, တဘၣ်အီၣ်လီၤဝဲညီနီတဂၤတဂ့ၤ, မၤတၢ် praise the Lord လီၤ. အဝဲန့ၣ်မ့ၢ်တၢ်ဘၣ်ကစၢ်ယွၤအသးအဃိန့ၣ် ကဲထီၣ်အသးသ့ ဒီးယလဲၤလၢပီၣ်လဲၣ်ပူၤနာ်သက့န့ၣ်န့ၣ်ဒီး ပီၣ်လဲၣ်ပူၤန့ၣ်န့ၣ် ကဘီန့ၣ်လဲၤတၢ်, ပီၣ်လဲၣ်ဖးဒိၣ်ကံလီၤ ကဘီလဲၤတၢ်န့ၣ်န့ၣ်ဒီး ကဘီန့ၣ်လီၤဘျၢၣ်သ့, ကဘီလီၤဘျၢၣ်သ့အဃိန့ၣ်န့ၣ်ဒီး ဘၣ်သ့ၣ်သ့ၣ်န့ၣ်န့ၣ်ဒီး ယနီၢ်ခိဒ်န့ၣ်န့ၣ်ဒီး ကအိၣ်လၢထံကျါ ယကအုၣ်သံကျၢ်သံလီၤ. ဘၣ်ဆၣ်သနာ်က့န့ၣ်န့ၣ် တဘၣ်ဟီၣ်တဂ့ၤ စံးဘျုးကစၢ်ယွၤ praise the Lord ယနီၢ်ခိကအုၣ်သံကျၢ်သံဒၣ်ကယီၢ်လၢပီၣ်လဲၣ်အဖီလာ် ပီၣ်လဲၣ်အခံဒၣ်, ဘၣ်ဆၣ်သနာ်က့န့ၣ် ယနီၢ်သးန့ၣ် တဘၣ်ဃးဒီးကစၢ်ယွၤဘၣ်, တဘၣ်ဃးဒီးဟီၣ်ခိၣ်ဘၣ်, ဘၣ်ဃးဒီးကစၢ်ယွၤအဃိန့ၣ်န့ၣ်ဒီး စံးထီၣ်ပတြၢၤကစၢ်ယွၤ. ဘၣ်မနုၤလဲၣ်န့ၣ်န့ၣ် ပလဲၤလၢလိတ်သိၣ်ယၤဒိၣ် အကျဲတဘိန့ၣ်န့ၣ်ဒီး ပသးလဲၤခွ့ဆၢၣ်, ပသးလဲၤခွ့ဆၢၣ်ဒီး ပကါန့ၣ်လီၤတကျၢၤန့ၢ်ဝဲလၢယသီၣ်ယခးဖဲန့ၣ်, ဘျီန့ၣ်န့ၣ်ဒီး ဘီလံဘီ ပှၤဘီလံဘီဖိန့ၣ်န့ၣ်ဒီး ဘၣ်ဒိစ့ၢ်ကီး, ဖဲန့ၣ်န့ၣ် ပသရၣ်သမါကီၢ်ခိၣ်ကီၢ်နၢ်ဘၣ်ဒိတနီၤစ့ၢ်ကီး, ဖဲန့ၣ်န့ၣ် တုၤလၢကါလီၤတကျၢၤ ပှၤဟဲမၤစၢၤပှၤဝံၤတဘျီဃီန့ၣ်န့ၣ်ဒီး ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢတီအူတၢ်ဆါဟံၣ်, ယဲယၤယဆ့ၣ်နီၤလၢကျဲကပၤ, ယဆ့ၣ်နီၤလၢကျဲကပၤဒီးယဆိကမိၣ်ထီၣ် မ့ၢ်ကတစိၢ်ဖိန့ၣ် ပကါလီၤတကျၢၤန့ၣ် ပမ့ၢ်လီၤတဲာ်လၢတြီၤဖီလာ်န့ၣ် ခဲအံၤန့ၣ် ပကလဲၤတုၤလၢဖဲလဲၣ်, ယဆိကမိၣ်ထီၣ် ခဲအံၤန့ၣ် ပကလဲၤတုၤလၢဖဲလဲၣ်. ဘၣ်ဆၣ်သနာ်က့ဒီး ယတံၤသကိးသရၣ်တဂၤ အဝဲတဲဒၣ်ဒ်အံၤ, မ့ၢ်ကတစိၢ်ဖိန့ၣ် ပမ့ၢ်သံန့ၣ် ကလူးကဟဲကိးက့ၤပှၤလီၤ. အဃိန့ၣ်န့ၣ်ဒီး ဒီပုၢ်ဝဲၢ်သးဘိသ့ၣ်ဧၢ, ပသးသမူအတၢ်လဲၤန့ၣ်န့ၣ်ဒီး ပနီၢ်ခိအံၤန့ၣ်န့ၣ် မ့ၢ်ဒၣ်တၢ်တစိၢ်တလီၢ်လီၤ. ပနီၢ်ခိအံၤန့ၣ်န့ၣ် မုၢ်တနံၤန့ၣ် ကအုၣ်သံကျၢ်သံလီၤ. ဘၣ်ဆၣ်သနာ်က့ဒီး မ့ၢ်တၢ်အကါဒိၣ်လၢနီၢ်သး, အဃိန့ၣ်န့ၣ်ဒီး ပတဲ လံာ်မးသဲအဆၢဒိၣ် 6 အဆၢဖိ 33 နီၤ, မ့ၢ်ပကအီၣ်ဘၣ် မ့ၢ်ပကအီဘၣ် မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတစံးဒီးဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ်ပှၤကလုာ်တဖၣ်ဃုဝဲလီၤ. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်ဝဲန့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ပကမ့ၢ်ပှၤသ့ၣ်တဖၣ်လၢ ဖဲပအိၣ်တၢ်အလီၢ်န့ၣ်ဒီး ပသုတဆိကမိၣ်ကိၢ်ဂီၤ လၢပကအီၣ်ဘၣ်အီဘၣ်ကူဘၣ်ကၤဘၣ် အိၣ်ဘၣ်မုာ်မုာ်ခုၣ်ခုၣ်အဂီၢ်တဂ့ၤ. ပကမ့ၢ်ပှၤလၢဃုဆိယွၤအဘီအမုၢ်ဒီးအတၢ်တီတၢ်လိၤ, ဒီးပျဲကစၢ်ယွၤဆၢထၢၣ်လၢ ပသးသမူအတၢ်လဲၤအပူၤ, ဒီးပကဒိးန့ၢ်ဘၣ် တၢ်သူၣ်မံသးမုာ်တၢ်သူၣ်ခုသးခု, ဖဲပအိၣ်မူလၢဟီၣ်ခိၣ်ချၢတစိၢ်တလီၢ်လီၤ. ပကတီဒီးကစၢ်ယွၤ, ပကတီဒီးပတၢ်အၢၣ်လီၤ, ပကတီဒီးပတၢ်နာ်တုၤလၢတၢ်လၢတၢ်ပှဲၤတစုန့ၣ်ဒီး မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးသးလၢမုၢ်ဂီၤနၣ်ရံၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.